ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ်, မ်နတ နီၢ်ဆူသးပ့ၤနီၣ်နီတမံၤတဂ့ၤ. ဘၣ်လၢဝဲခိၣ်ဒံၣ်, တၢ်လီၤ, အိၣ်ကၠီသ့ၣ်ဂံၢ်နီၤ. ဒီပုၢ်ဝဲၢ်ကိးဒံကိးဂၤဒဲး တဟါညါ ပှဲၤကံပှဲၤကီ ယကိးပယီၤကျီၢ် ဘၣ်ယိၣ်နီၤ, အဝဲပှဲၤဆ့လီၤလၢတဟါဒီး 14 သီခါ, ပကန့ၢ်ဒီပုၢ်ဝဲၢ်လၢ တၢ်သူၣ်ဖှံသးညီသ့ၣ်တဖၣ်လၢ highlight မး ယကဒုးန့ၢ်ဒီပုၢ်ဝဲၢ် highlight highlight န့ၣ်, ဘၣ်မနုၤလဲၣ် စံးဘျုးဘၣ်ဒီပုၢ်ဝဲၢ်ဒိၣ်မးလၢ ယတဲ ပလဲၣ်တဲတဲန့ၣ် ကံလီၤဃုာ်ဒီးပှၤနီၤ, လၢတၢ်ဟ့ၣ်တၢ်မၤဘူၣ်တၢ်မၤသကိး ကအိၣ်ဒီးပှၤလဲၤတၢ်ဒီးပှၤတကတီၢ်, တဟါညါအံၤ ကနၣ်ပၠးဘၣ်န့ၣ် ကလီၤဆီနီၣ်တၢ်လီၢ်တၢ်ကျဲ ပဝဲဒၣ်ကိးဒံကိးဂၤဒဲး တၢ်သူၣ်ဆူၣ်သးဆူၣ် တၢ်သူၣ်ဖှံသးညီ သူၣ်မံသးမုာ် ကဲ ဟဲဒုးန့ၢ်ဒီပုၢ်ဝဲၢ်လၢယပၢ်နီၤ, ယပၢ်န့ၣ် အမဲာ်ချံထံၣ်တၢ်ဘၣ် ဘၣ်ဆၣ်သနာ်က့န့ၣ် အဝဲအဲၣ်ကစၢ်ယွၤလီၤတံၢ်လီၤဆဲးလီၤနီၤ, အဝဲယမိၢ်နီၤ, အပုၢ်အလံၤ, အဝဲယပၢ်နီၤ, ယပၢ်ကဟဲရူးလံစီဆှံလီၤ, အဝဲမ့ၢ်တၢ်မၢဖိလၢ ဒုးမူထီၣ်ဂဲၤထီၣ်တၢ်အိၣ်ဖှိၣ်တီၤဖျၣ်ဒ့န့ၣ် မ့ၢ်ဒၣ်ယပၢ်န့ၣ်လီၤ. တၢ်အိၣ်ဖှိၣ်သးပှၢ်တၢတဂၤလၢတီၤဖျၣ်ဒ့သဝီပူၤနီၤ, အဃိန့ၣ် မ့ၢ်ချုးမ့ၢ်ဒၣ်ယကလဲၤ interview ဒီး ဟဲဒုးကွၢ်ဒီပုၢ်ဝဲၢ်နီၤ, OK. ပစံးဘျုးဘၣ်ပဖုနီၤ, တၢ်ဆၢကတီၢ်လၢယပၢ်နီၤ, တမၤဝဲဘၣ် ယပၢ်ကရူးလံစီဆှံ, ဆ့ၣ်နီၤလၢခးခိၣ်, ဆ့ၣ်နီၤလၢခးခိၣ်ဖု, နဒိၣ်တၢ်လီၤအဲၣ်ဒ်န့ၣ်န့ၣ် နဘၣ်မၤလၢခးခိၣ်လီၤ, မ့ၢ်မ့ၢ် ကဲ အဝဲဖဲန့ၣ်အခါန့ၣ်န့ၣ် ပတီၤဖျါဒ့နီၤ ပူ မ်နကိးကတဲာ်ကတီၤတၢ်တက့ၢ်. ကဲ လၢခံကတၢၢ်ပကတဲန့ၢ်ဖုကၠူနီၤ, အဝဲယပၢ်နီၤ ဒီပုၢ်ဝဲၢ်သ့ၣ်, တၢ်အိၣ်ဖှိၣ်သးပှၢ်တၢတဂၤ, ပစံးဘျုးက့ၤကစၢ်ယွၤဒိၣ်မး, နာ်က့ ယကရူး ယွၤကလုၢ်ကထါမ့ၢ်တၢ်ယွၤမး, ယွၤကလုၢ်ကထါန့ၣ်မ့ၢ်ယွၤ, ယွၤန့ၣ်မ့ၢ်အကလုၢ်, အဃိန့ၣ် ယကရူးလံစီဆှံ, ယမၤအဖျါထီၣ်အကလုၢ်ကထါမး, လၢဒ်ယကစၢ်ယွၤဟ့ၣ်ယၤဂံၢ်ဘါအသိး, ယဃ့အဝဲဟ့ၣ်ယၤ, ယဟဲတုၤလၢလံာ်စံးဘျုးက့ၤယွၤ, ဒီး ယကရူးအီၤန့ၣ် ဖဲယသ့ၣ်ညါယကရူးခဲလၢာ်လီၤခဲအံၤ, တၢ်လၢယတိၢ်န့ၢ်က့ၤန့ၣ် အိၣ်တစှၤကီးလီၤ, မ့ၢ်လၢယတိၢ်န့ၢ်အီၤဒုးအိၣ်ဒံးတပူၤဒံး, တၢ်လၢမ့ၢ်ချံထံၣ်တဘၣ်န့ၣ်တဆံလံ, အဒိဖးန့ၣ်တဘၣ်လၢၤဘၣ်, အဝဲယကးက့ၤလၢန့ၣ်န့ၣ်, တၢ်ဒူၣ်ဆိတၢ်စံးထီၣ်ပတြၢၤတၢ်လီၤ, ယအိၣ်ဝဲဒၣ် 90 ဒီး သိးခါနီၤ, 90 ဒီး 98 ယိၣ်နီၤ, ထါစံးထီၣ်ပတြၢၤယုၢ် 100 လၢအဆၢဖိ 1 တုၤလၢ 13 နီၤ, ကရူးဆိလၢတၢ်စံးထီၣ်ပတြၢၤလီၤ, ဘၣ်စံးထီၣ်ပတြၢၤကစၢ်ယွၤလီၤ, စံးထီၣ်ပတြၢၤယွၤတက့ၢ်, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နတနီၢ်ဆူသးပ့ၤနီၣ်နီတမံၤတဂ့ၤ. မ့ၢ်ပှၤလၢအပျၢ်နတၢ်ဖံးတၢ်မၤခဲလၢာ်, ဒီးမၤဘျါက့ၤနတၢ်ဆူးတၢ်ကိးမံၤဒဲး, ဒီးပှ့ၤက့ၤနသးပူၤလၢတၢ်ဟးဂီၤ, ဒီးဒုးကုၢ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခူၣ်တလူၤသူၣ်, ဒီးဒုးမံသူၣ်မံသးနသးခိၣ်လၢတၢ်ဂ့ၤ, ဒီးနကဖိသၣ်ခွါကဒုး ဒ်လုၢ်သးသးန့ၣ်လီၤ. ယွၤမၤတၢ်တီတၢ်လိၤ စံၣ်ညီၣ်ကယဲၢ်ပှၤလၢအမၤအၢမၤနးတၢ်အဂီၢ်တဖၣ်လီၤ. ဘိးဘၣ်သ့ၣ်ညါစီၤမိၤၡ့လၢကျဲအကပိာ်, ပှၤအံၣ်စရ့လးဖိလၢအဖံးတၢ်မၤတၢ်တဖၣ်လီၤ. ယွၤသူၣ်အိၣ်သးအိၣ်တၢ်ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီဒီးဘျုးဖှိၣ်အိၣ်အါမးလီၤ. တသိၣ်ဃီထီၣ်တံၢ်ဃီဘၣ်, တပာ်ထီၣ်လီၤထူလီၤယိာ်ဘၣ်, တမၤဘၣ်ဝဲဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ဘၣ်ဒ်ပတၢ်စိာ်တၢ်ကမၣ်အသိးဘၣ်. ဒ်လၢမူခိၣ်ကစီၤထီၣ်လၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. ဒ်မုၢ်ထီၣ်တခီယံၤဝဲဒီးမုၢ်နုာ်တခီအသိးန့ၣ်, နဃုယံၤထီၣ်ပတၢ်ဂုာ်တၢ်ကမၣ်လၢပှၤလီၤ. ဒ်ပၢ်သးအိၣ်အဖိလံၤအသိးန့ၣ် ယွၤသးအိၣ်ပလါပျံၤအီၤလီၤ. တၢ်စံးထီၣ်ပတြၢၤ ယုၢ် 23 အဆၢဖိ 1, 2 လီၤ. ယွၤမ့ၢ်ယပှၤကွၢ်စိ, တၢ်ကမုာ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိးလီၤယၤလၢအီၣ်ထါလီၤလၢ, ဆှၢယၤလၢထံဂၢၢ်န့ၣ်လီၤ. မၤက့ၤယသး ဆှၢယၤလၢကျဲအတီအလိၤတဖၣ်ပူၤ လၢအမံၤအဃိလီၤ. တုၤယလဲၤလၢတၢ်သံဒုကတၢၢ်တဖုတၢ်လဲၤန့ၣ်, ယကပျံၤဘၣ်တၢ်လၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိဒီး နနီၣ်ထိးဖိန့ၣ် မၤမုာ်ထီၣ်က့ၤယၤလီၤ. ပၢ်နရိၤစီဆှံပှဲၤဆၢလဲၣ် နတဲနၤညါ, 245 ဆၢ. တၢ်ဘျုးဒိၣ်မးလီၤ. စံးဘျုးက့ၤကစၢ်ယွၤ, ကစၢ်ယွၤက့ၤဘၣ်, စံးဘျုးက့ၤဘါထုကဖၣ်, စံးဘျုးက့ၤနၤ ပၢ်ကစၢ်ယွၤဧၢ, တၢ်ဘျုးဒိၣ်မး, တၢ်ဘျုးဒိၣ်မး, မ်နမ့ၢ်ဘၣ်တၢ်သံဒီးပနၤတက့ၢ်. စံးဘျုးက့ၤနၤ တၢ်သ့နုာ်ဖးမုၢ်သီ နပှၤဂီၢ်မုၢ်, တၢ်အိၣ်ဖှိၣ်လၢနဖံးတသူၣ်ဒီး လၢနဟ့ၣ်လၤကပီၤ, လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ပန့ၢ်ဘၣ်ထိၣ်နၤလုၢ်ဒိၣ်ပှ့ၤဒိၣ်ဘၣ်, ပစံးဘျုးက့ၤနၤဒီး ပစံးဘျုးက့ၤလီၤ. တၢ်ဘျုးဒိၣ်မး, မ်နကအိၣ်ဖှိၣ်တနံၤညါ ဒီးခဲမုၢ်ဆ့ၣ်ခဲလၢာ် တုၤလၢတၢ်လၢတၢ်ပှဲၤစု, ဒီးခဲလၢာ်အပူၤဖျဲးတၢ်ကီတၢ်ခဲအိၣ်ဖှိၣ်တက့ၢ်. ယအိၣ်ဖှိၣ်ပှၤဂီၢ်မုၢ် ယအိၣ်ဖှိၣ်ပှၤကလုာ်တက့ၢ်. မုၢ်ကတၢၢ်လၢ မၤဖးထီၣ်န့ၣ်, မၤဖးထီၣ်န့ၣ် ကလၢထီၣ်ပှဲၤထီၣ်လၢ ပှၤကိးဂၤဒဲးအကစၢ်ကလုၢ် ကလၢထီၣ်ပှဲၤထီၣ် အိၣ်မူခါဆူညါ ကခီဖျိသးသမူတၢ်လဲၤကျဲ လၢနံၣ်အသီပူၤ ကမ့ၢ်တၢ်ဃံတၢ်နၤလဲၣ်နဂီၢ် တုၤလၢတၢ်လၢတၢ်ပှဲၤစုတက့ၢ်. ဆိၣ်ဂ့ၤ နကလုၢ်တၢ်တက့ၢ်. ဒိကနၣ်တၢ်ဘါထုကဖၣ်ဂ့ၤ ပာ်တရၢသး တၢ်ဃ့နၤတၢ်ဘျုး ဒိးနၢ်စံးဆၢတၢ်တက့ၢ်. ဃ့နၤခီဖျိထဲလၢနဖိခွါယ့ၣ်ၡူးခရံာ် တၢ်အဲၣ်ပၢ်ယွၤလၢနကိာ်ဧၢ, အၤမ့ၣ်. ကဲ ကွၢ်မုာ်ဧါ, ကွၢ်မုာ်ကိးဂၤလၢဒိၣ်, နကွၢ်ဘျဲဒံးအီၤအံၤ, ဘီၣ်လၢဝါကိၢ်ဒံး, တၢ်လီၤ, အိၣ်ကၠီဃ့ၢ် ဃံၣ်နီၤ, နကွၢ်ဘျဲဒံး ကဲတဲဝဲမ့ၢ်ဒိၣ်, ဘျဲအဘျဲဘၣ်. အနာ်က့န့ၣ် တဲဝဲဒၣ် အသးဒီးဘီယူၤဖးယံာ်ညါ, သးကဂဲၤကလံၣ်သးဝံၣ်ဒၣ် ပျးဝဲဒၣ်ဒိဖျၢၣ်တဲဝဲ, နာ်မ့ၢ်က့န့ၣ် နဘၣ်ကွၢ်မ့ၢ်ထံအီၤ, နတဲအီၤဂ့ၤတဂ့ၤပာ်ဒိၣ်အံၤ, နတဲအီၤဂ့ၤနၢ်ပၢၢ်ကိးဂၤလီၤ. တၢ်မ့ၢ်ဒၣ် အကဂဲၤလံအီၤ ကွၢ်မ့ၢ်ထံအဝဲ, အဟဲတၢ်န့ၣ်ဘီယူၤန့ၣ် အဟဲဒိးဝဲယံၤယဲၢ် တဲဝဲ, အဟဲဒိးဝဲစ့ၢ်ယံၤဒီး, အဝဲနကွၢ်ပျးဝဲဂဲၤလံမးနီၤ, ဂ့ၤဧါဂ့ၤဧါ. ဂ့ၤလံဘၣ်ဝဲလဲၣ်, ဂ့ၤလံနၤဆူညါန့ၣ်, အိၣ်ဃီ နဘၣ်မ့ၢ်နီၢ်ခၢၣ်ဒီး, နနၢ်ပညီဘၣ်ဒီး, နဘီယူၤသိန့ၣ် ဘၣ်ဒိၣ်က့ၤနၤကိးဂၤလီၤ ဘီယူၤသိန့ၣ်, နဘီယူၤဝဲ 30 တလၢဘျီ, အဟဲလၢဘၣ်ကျါတကု, ကဲကွၢ်ကွၢ်. ပာ်တီတြၢၤ, အိၣ်ဒီးပာ်တီတြၢၤကီး, ကမျၢၢ်ဖိနီၤ ဒီပုၢ်ဝဲၢ်, ယွၤသ့ၣ်ခံဆိဝဲ, တၢ်သးဝံၣ်ဆဲးတဲဒီးတဒူၣ်ဒီး, တၢ်ဆံးတၢ်တၢ်မဲာ်ညါ နၢ်ပညီတဘၣ်ဘၣ် ဒိဝဲတၢ်ဂီၤဒံးဒံးကီးလိၣ်ဘၣ်, ယကွၢ်ဘၣ်တဘၣ်လၢၤယဲၢ်ဘၣ် ဒိဝဲတၢ်ဂီၤတမျိုး ဟဲတုၤလၢတမျိုး အခိၣ်သူလီၤမးလဲၤမၤဝဲလၢယၤပၢ်ယဲၢ်ဘၣ်, ဘၣ်ဒီးဟဲန့ၢ်ဝဲကျဲတီၤလီၤ ဟဲဒိးဘီယူၤဘၣ်ဒီးကလုာ်အူဝဲ. ပၢ်ကရၢဖဲး ဒီပုၢ်ဝဲၢ် ပၢ်ကရၢဖဲး. အဝဲန့ၣ် ဒီပုၢ်သးပှၢ်သးဝံၤဘၣ်န့ၣ်. မၤသးပ့ၤ မိၢ်ပၢ်ဒီပုၢ်ဝဲၢ်သ့ၣ်နီၤ, တနံၣ်ညါကၠီသ့ၣ်ဃံသးခုဒိၣ်မးနီၤ ဒီပုၢ်ဝဲၢ်သ့ၣ်နီၤ, ဒီပုၢ်ဝဲၢ်ကွၢ်ဒီဒူၣ်လၢန့ၣ်အိၣ်ယံၤနီၤ ဒီပုၢ်ဝဲၢ်နီၤ, အိၣ်ဒီဒူၣ်လၢတၢ်ခွဲး ဒုးကွၢ်ဒီပုၢ်ဝဲၢ်တကုာ်နီၤ, ကဲ ဒီပုၢ်ဝဲၢ်တၢ်ဘျုးဒိၣ်မးလီၤနီၤ တဟါညါအံၤမုာ်သပှၢ်တၢၢ်လီၤ, ဒီးဘၣ်လၢ 24 သီ 25 သီ ပှၤကမၤခီဆၢတုၤလၢဖးဖီမုၢ်ညါဒီပုၢ်ဝဲၢ်နီၤ ဘၣ်ဆၣ်သနာ်က့န့ၣ် တၢ်လၢယဒုးန့ၢ်ဒီပုၢ်ဝဲၢ်န့ၣ် စးထီၣ်လၢ မုၢ်ဂီၤတၢ်ဖံးတၢ်မၤမတၤဒ်လဲၣ်န့ၣ် တၢ်လီၤကက့နီၤ လၢတဟါညါခီဆၢန့ၣ် လီၤအဲၣ်လီၤကွံဃ့လီၤဒိၣ်မး, အလီၤတံၢ်န့ၣ် ကၠီသ့ၣ်ဃံန့ၣ် ကူထီၣ်ပှၤပိာ်မုၣ်ဖျီၣ်ခံကွၢ်နီၣ်တဘၣ်လၢၤဘၣ် တကူသိး ပှၤပိာ်ခွါဒူၣ်န့ၣ် ကူကွၢ်လဲၤလၢယကွၢ်နီၣ်တဘၣ်နီတဂၤဘၣ် ယလဲၤဒိတၢ်ဂီၤနီၤ, အဝဲသ့ၣ်တမ့ၢ်ပှၤခရံာ်ဖိဘၣ်ဆၣ်သနာ်က့ဒီး အဝဲ ပကတဲဒ်လဲၣ်နီၤ အဝဲသးခုလၢပူၤဖျဲးဆၢကတီၢ်အဃိသတးန့ၣ် ယစံးဘျုးဘၣ်ဝဲသ့ၣ်ဒိၣ်မးနီၤ ယဆိကမိၣ်လၢဒီပုၢ်ဝဲၢ်မ့ၢ်ထံၣ်ဘၣ်ယ video ဝဲ ကသူၣ်ခုသးခုစ့ၢ်ကီးနီၤ, ဒီးဆၢလၢ ဆၢဂ့ၤဆၢဝါသုလၢခရံာ်အိၣ်ဖျဲၣ် ဒီးနံၣ်ထီၣ်သီ ကလီၤဘၣ်သုအဒိၣ်အအါအတၢ်ထူးတၢ်တီၤအတၢ်အိၣ်ဆူၣ်အိၣ်ချ့နီၤ, ကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ဒိၣ်မးန့ၣ်လီၤ. တၢ်ဘျုးလီၤ.